ဂီၤနံၤဟါလၢအဂ့ၤနီၤ, ပကွဲမုာ်သုကဒီးလၢ Emmanuel Channel, ယွၤအိၣ်ဒီးပှၤ, ဒီးပအဲၣ်ဒိးဟ့ၣ်နီၤခီဂာ်လိာ်သးလၢကစၢ်ယွၤကလုၢ်ကထါ, တၢ်မ့ၢ်တၢ်တီလၢ တဂီၤအံၤ, ဒီးပချုးန့ၢ်ဒီးမုၢ်ဂီၤဃံလၤ ခီဖျိလၢကစၢ်ယွၤဟ့ၣ်ပှၤတၢ်အိၣ်မူန့ၣ်လီၤ. ဟ့ၣ်ပှၤတၢ်ကသါဒီး အဃိန့ၣ် ကစၢ်ယွၤကလုၢ်ကထါတဲဝဲ ပဘၣ်မ့ၢ်ပှၤသ့ၣ်တဖၣ်လၢဒုးမၤကဲထီၣ်တၢ်ကလုၢ်, ကစၢ်ယွၤဘၣ်သးလၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဟ့ၣ်သဆၣ်ထီၣ်လိာ်သး, ဒီးဒုးသ့ၣ်ညါကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, တဂၤဒီးတဂၤန့ၣ် ကစၢ်ယွၤလီၣ်ဖျါဝဲတဒ်သိးဘၣ်. ကစၢ်ယွၤမၤတၢ်လၢပဝဲဒၣ်တဂၤဘၣ်တဂၤန့ၣ် အပူၤတဒ်သိးဘၣ်အဃိ တၢ်လၢကစၢ်ယွၤဒုးသ့ၣ်ညါပှၤဒီးတၢ်လၢကစၢ်ယွၤလီၣ်ဖျါပှၤသ့ၣ်တဖၣ်ဒီး ပအဲၣ်ဒိးဟ့ၣ်ခီနီၤဂၤလၢ ကစၢ်ယွၤအဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်လီၤ. ဒီးယအဲၣ်ဒိးတဲဘၣ်ဃးလၢ 1 ၡမူၤအ့လး အဆၢဒိၣ် 28 န့ၣ်, 1 ၡမူၤအ့လး အဆၢဒိၣ် 28 ဆၢဒိၣ် 28 အဆၢဖိ 7 န့ၣ်, အဆၢဖိ 7 တုၤလၢ 9 န့ၣ်, ဒီးစီၤစီလူးအခ့အပှၤဃုန့ၢ်ပိာ်မုၣ်လၢအအိၣ်ဒီးပှၤသံကလၤတဲဝဲ, အိၣ်ခိးလၢအဆၢဖိ 6 န့ၣ်ထံၣ်ဘၣ်, ဒီးစီၤစီလူးသံကွၢ်တၢ်လၢယွၤ, ဒီးလၢတၢ်မံမီၢ်မ့ၢ်ဂ့ၤ, လၢအူရံၣ်ဂ့ၤဂ့ၤ, တဲဝဲ, တၢ်လၢအူရံၣ်ဂ့ၤဂ့ၤန့ၣ် ယနၢ်ဘၣ်တပၢၢ်ဘၣ်, လၢဝံတဖၣ်ဂ့ၤဂ့ၤ တဲဝဲ, ယွၤတစံးဆၢဘၣ်အီၤဘၣ်. အၤမ့ၣ်. စီၤပီလူးသံကွၢ်တၢ်လၢကစၢ်ယွၤန့ၣ် ခီဖျိလၢကစၢ်ယွၤတဲအီၤလၢစီၤၡမူၤအ့လးတဲအီၤလံ, ကစၢ်ယွၤညိကွံာ်နၤလံ, ယဃုထၢထီၣ်ပှၤလၢအသီတဂၤလံ. ဖဲန့ၣ် အဝဲတစံးနၢ်ဘၣ်, ဖဲန့ၣ် အဝဲတစံးနၢ်ဘၣ်လၢခံပတဲလၢအဖုၣ်န့ၣ် အဝဲသံကွၢ်တၢ်ဒီး သံကွၢ်တၢ်လၢယွၤ, ဖဲန့ၣ် အဝဲပျံၤဘၣ်ပှၤဖလံးစတံးဖိလၢအဝဲကဟဲဒုးအီၤအဃိန့ၣ်, ဒ်သိးဘၣ်လဲၤဒုးဧါ တဘၣ်လဲၤဒုးဧါ အဝဲဖဲန့ၣ် ဖဲတုၤလၢပှၤကညီတဂၤ ကစၢ်ယွၤညိကွံာ်နၤဒ်လီၤန့ၣ် ယွၤအဝံစီၤၡမူၤအ့လးန့ၣ် တဲဘၣ်စီၤစီလူးအတၢ်အိၣ်မူ, တဲဘၣ်စီၤစီလူးဒီးစီၤစီလူးန့ၣ် တနာ်အီၤဝဲဘၣ်, ဒီးသံကွၢ်တၢ်လၢဝံမ့ၢ်ဂ့ၤ, တဲဝဲလၢအူရံၣ်ဂ့ၤဂ့ၤ, လၢဝံတဖၣ်မ့ၢ်ဂ့ၤ, ယွၤတစံးဆၢဘၣ်, လၢတၢ်မံမီၢ်မ့ၢ်ဂ့ၤ, ယွၤတစံးဆၢအီၤနီတစဲးလၢၤဘၣ်. ဘျီအဝဲမၤဒ်လဲၣ်, အဝဲစီၤစီလူး လဲၤဃုထီၣ်တၢ်အဂ့ၢ်ဒီး ဒီးစီၤစီလူးစံးဘၣ်အခ့အပှၤ ဃုန့ၢ်ယၤလၢပိာ်မုၣ်လၢအအိၣ်ဒီးပှၤသံကလၤတဂၤ, ဒ်သိးအကလဲၤဆူအအိၣ်ဒီးသံကွၢ်အီၤတက့ၢ်. ဒီးအခ့အပှၤစံးဘၣ်အီၤ, ကွၢ်ကွၢ်, ပိာ်မုၣ်အိၣ်ဒီးပှၤသံကလၤတဂၤန့ၣ် အိၣ်ဝဲလၢယ့ၤဒိၣ်အပူၤလီၤ. ဖဲန့ၣ် အဝဲလဲၤလၢပိာ်မုၣ်တဂၤန့ၣ် အိၣ်လီၤသံကွၢ်တၢ် အဝဲထိၣ်လီၤသးဒ်သိးတမ့ၢ်စီၤပၤဘၣ်, အဝဲကူထီၣ်ကးတၢ်လၢအဂၤဘျီ လဲၤသံကွၢ်တၢ်လၢပိာ်မုၣ်အိၣ်ဒီးသံကလၤတဂၤန့ၣ်လီၤ. လဲၤသံကွၢ်လီၤကိးထီၣ်ဝဲစီၤၡမူၤအ့လးန့ၣ်, စီၤၡမူၤအ့လးန့ၣ်သံလံ. စီၤၡမူၤအ့လးသးပှၢ်သံလံ, ကိးဝဲ ကိးန့ၢ်ပှၤသံကလၤတဂၤန့ၣ် ကိးန့ၢ်ဝဲဒၣ် စီၤစီလူး အဝဲသမီစီၤၡမူၤအ့လး, ဒီးဖဲန့ၣ်ပှၤသံကလၤတဂၤန့ၣ် ကိးန့ၢ်စီၤၡမူၤအ့လးလီၤ. စီၤၡမူၤအ့လးတဲအီၤ, ဘၣ်မနုၤ ယအိၣ်လၢဟီၣ်ခိၣ်လာ် နကိးထီၣ်ကဒါယၤလဲၣ်, နသံကွၢ်တၢ်ယၤလဲၣ်, ကစၢ်ယွၤညိကွံာ်နၤလံ. ဖဲန့ၣ် အဝဲတုၤမ့ၢ်ပတဲလၢအဖုၣ်န့ၣ် စီၤၡမူၤအ့လးတဲဘၣ်အီၤ, စီၤၡမူၤအ့လးတဲဘၣ်အီၤ, စီၤၡမူၤအ့လးအ spirit န့ၣ် ဟဲက့ၤကဒါလီၤန့ၣ် ကိးဝဲန့ၣ်, ဟဲက့ၤကဒါလီၤတဲဘၣ်စီၤစီလူးန့ၣ် ကစၢ်ယွၤညိကွံာ်နၤလံမး, ကစၢ်ယွၤတအိၣ်လီၤနၤလၢၤဘၣ်, နကဘၣ်သံ, နကဘၣ် စီၤစီ အဝဲခိၣ်တိၢ်န့ၣ် စီၤၡမူၤအ့လးတဲဘၣ်အီၤဝံၤလံ တနာ်အီၤဘၣ်, လၢခံန့ၣ်က့ၤမးဒီး, အဃိန့ၣ် စီၤၡမူၤအ့လးတဲဘၣ်အီၤဖဲန့ၣ် ပတဲလၢအဖုၣ်န့ၣ် စီၤၡမူၤအ့လးတဲဘၣ်လၢကစၢ်ယွၤညိကွံာ်နၤလံ, ခဲမုၢ်ဆ့ၣ် ခဲကနံၣ် နဖိခွါဒီးနၤန့ၣ် နကဘၣ်တၢ်ဟ့ၣ်လီၤနၤလၢပှၤဖလံးစတံးဖိစုလီၤဘၣ်. ခီဖျိလၢတၢ်တဒိကနၣ်ကစၢ်ယွၤကလုၢ်ဘၣ်အဃိလီၤ. အဃိန့ၣ် ပကဲပှၤစူၢ်က့ၤနာ်က့ၤတၢ်ဖိ ပထံၣ်န့ၢ်တၢ်ဒိတၢ်တဲာ်ဝဲ, ပမ့ၢ်တဒိကနၣ်ကစၢ်ယွၤကလုၢ်ဘၣ်န့ၣ်, ကစၢ်ယွၤမ့ၢ်ညိကွံာ်ဘၣ်န့ၣ် ပတၢ်အိၣ်မူပကဲစီၤပၤဒၣ်လဲာ် ပကဲစီၤပၤဒၣ်လဲာ်, ပကဲယွၤအပှၤဒိးဖှူစီၤပၤဒၣ်လဲာ်, ကစၢ်ယွၤတခဲဘၣ်. တုၤလၢကစၢ်ယွၤမ့ၢ်တဲလၢ ကစၢ်ယွၤညိကွံာ်န့ၣ် မ့ၢ်တၢ်လၢတၢ်လီၤသးအုးဖးဒိၣ်ညါမ့ၢ်နီၤ. အဃိန့ၣ် ခီဖျိလၢကစၢ်ယွၤညိကွံာ် စီၤစီလူးအဃိန့ၣ် မ့ၢ်တၢ်မၤလိလၢပဝဲနၤယၤအဂီၢ်, ဘၣ်ဆၣ်သနာ်က့ ကစၢ်ယွၤညိကွံာ်အီၤအဖၢမုၢ်အခါန့ၣ် လၢစီၤၡမူၤအ့လးတဲအီၤန့ၣ် အဘၣ်အိၣ်ခိးဝဲအနံၣ်ဘၣ်အနံၣ် အနံၣ်ဘၣ်အနံၣ် အနံၣ်တဘျီဃီတလီၤဘၣ် judgment န့ၣ်, တၢ်စံၣ်ညီၣ်တလီၤတဘျီဃီဘၣ်. ပထံၣ်ဘၣ်ဝဲ အိၣ်တမီၢ်ဘၣ် ကဲစီၤပၤဒံးတမီၢ်ဘၣ် လူၤဃုမၤသံဝဲဒၣ် စီၤဒၤဝံးန့ၣ် မၤတၢ်အၢတမံၤမံၤဝံၤတမံၤမၤဝဲ ခီဖျိလၢလုၢ်အီၣ်တၢ် တခိးစီၤၡမူၤအ့လးဘၣ်, ဒိကနၣ်ဒီးလၢခံဒီး လၢခံတတီၤဒီး မၤတၢ်အၢလူၤဃုမၤသံဝဲဒၣ် စီၤဒၤဝံး, တဒိကနၣ်ကစၢ်ယွၤကလုၢ်ဘၣ် ဃုထီၣ်တၢ်အၢ, ဒီးတကးဒံးဘၣ် အဝဲမၤဒီးတၢ်အၢလၢမနုၤလဲၣ်. ပှၤတဲအီၤလဲၤဒုးတၢ်ဟဲက့ၤကၠီၤတၢ်နီတမံၤတဂ့ၤ, တကနၣ်ကလုၢ်ဘၣ် ဟဲက့ၤကၠီၤဝဲဖဲန့ၣ် ကစၢ်ယွၤညိကွံာ်အီၤနီၤ. အဃိန့ၣ် မ့ၢ်တၢ်လၢအလီၤပျံၤလၢပတၢ်အိၣ်မူပူၤ, တၢ်လၢစီၤပၤစီၤစီလူးန့ၣ်မ့ၢ်ဒၣ် အကဲဝဲဒၣ်တၢ် ပထံၣ်ဘၣ်လၢတၢ်ဝဲန့ၣ် spirit of jealousy, spirit of jealous, jealousy န့ၣ် အဆၢဂ့ၤနၤလၢ ပမၤလိန့ၢ်ဘၣ် spirit နီၤ, ဘၣ်တၢ်စီၤပၤတဂၤန့ၣ် spirit နီၢ်သးကလၤမၤတၢ်မနုၤလဲၣ် အကဲဝဲဒၣ် spirit of jealousy န့ၣ် မ့ၢ်တၢ်အမၤတၢ်န့ၣ် ဆူၣ်အဆူၣ်အမၤတၢ်အၢတၢ်သီဧါန့ၣ်, ဃုမၤသံ စီၤပၤ ဖဲစီၤပၤဒၤဝံး ပှၤကမျၢၢ်ထံၣ်အီၤန့ၣ် မ့မ့ၢ်စီၤစီလူးန့ၣ် ပှၤတကထိ မ့မ့ၢ်စီၤဒၤဝံးန့ၣ် မ့ၢ်ပှၤတကလး ဖဲန့ၣ် jealousy နုာ်လီၤတဘျီဃီန့ၣ် spirit of jealousy နုာ်လီၤတဘျီဃီန့ၣ် လူၤဃုမၤသံဝဲသူတမံသးတမံလၢ စီၤပၤဒၤဝံးအဖီခိၣ်ဘၣ်ဖဲန့ၣ် လူတၢ်လၢ jealousy န့ၣ် မ့ၢ်တၢ်လၢအလီၤပျံၤလၢပတၢ်အိၣ်မူပူၤ, ပဝဲဒၣ်ပှၤစူၢ်က့ၤနာ်က့ၤဖိ ပမ့ၢ်အိၣ်ဒီးသးလၢအအိၣ်ဒီး jealousy သ့ၣ်တဖၣ်န့ၣ် သးလၢသးက့ၣ် တၢ်သးက့ၣ်နီၤ တၢ်သးက့ၣ် တၢ်သးတကွၢ်ပှၤညီတလီၤဘၣ်သ့ၣ်တဖၣ်န့ၣ် မ့ၢ်တၢ်လၢကစၢ်ယွၤသးဘၣ်အၢလီၤ. ပထံၣ်ဘၣ်လၢစီၤစီလူးအပူၤန့ၣ် spirit of jealousy မၤတၢ်အဃိန့ၣ် တဒိကနၣ် spirit of သးတမံၤလၢတဒိကနၣ်ကစၢ်ယွၤ သးတမံၤလၢသးဆဲးအဲၣ်အိၣ်လၢအပူၤ jealous တၢ်အိၣ်ထီဘိန့ၣ် ကစၢ်ယွၤညိကွံာ်အီၤခီဖျိလၢအတၢ်အၢသ့ၣ်တဖၣ်လီၤ. သးအၢတမံၤလၢလီၤလၢအလိၤအခါန့ၣ် အဃိန့ၣ် ပထံၣ်ဘၣ်တၢ်မၤလိလၢပမၤလိန့ၢ်ဘၣ်လၢစီၤပၤစီၤစီလူးအအိၣ်, အဃိန့ၣ် လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိအပူၤန့ၣ် spirit of jealousy မ့ၢ်အိၣ်န့ၣ် တၢ်လၢအမ့ၢ်တၢ်အၢတမံၤလၢ ပကဘၣ်ပလီၢ်ပသး မ့ၢ်ဒၣ်ကစၢ်ယွၤသးဘၣ်အၢဝဲဒိၣ်မးလီၤ. Jealousy န့ၣ် အဃိန့ၣ် ပ jealous တၢ်န့ၣ် မ့ၢ်ဒၣ်ကစၢ်ယွၤသးဘၣ်အၢဝဲ, စီၤပၤစီၤစီလူး jealousy အိၣ်လၢအပူၤအဃိန့ၣ် အဝဲမ့ၢ်ပှၤတဂၤလၢကစၢ်ယွၤညိကွံာ်အီၤ, ထီဘိန့ၣ် jealous ဒီးယုၢ် ထီဘိန့ၣ် jealous တုၤဒၣ်လဲာ်ကစၢ်ယွၤညိကွံာ်အီၤလၢစီၤပၤအလီၢ်န့ၣ် နဆိကမိၣ်ဝဲမ့ၢ်တၢ်လီၤပျံၤလီၤ. နၤယၤပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ် jealousy မ့ၢ်အိၣ်လၢပပူၤထီဘိလၢပတၢ်အိၣ်မူပူၤန့ၣ် အဝဲန့ၣ်တၢ်မ့ၢ်ဒၣ်တၢ်လီၤပျံၤဖးဒိၣ်လီၤ. ဒီးကစၢ်ယွၤညိကွံာ်က့ၤစီၤပၤစီၤစီလူးန့ၣ် ခီဖျိလၢ jealousy အဃိလီၤ. Spirit of jealousy အဝဲန့ၣ်ပကဘၣ်သ့ၣ်ညါ ဒ်န့ၣ်အသိး ကစၢ်ယွၤမ့ၢ်ညိကွံာ်ပှၤတဂၤလံလီၤန့ၣ် ကတိၤတဖျၢၣ်လီၤ. မ့ၢ်တဲလၢယွၤညိကွံာ်နၤလံန့ၣ် တဘျီတခီၣ်န့ၣ် judgment တဟဲလီၤလၢနအိၣ်တဘျီဃီ, ဘၣ်ဆၣ်သနာ်က့ jealousy ခါန့ၣ်ဟဲလီၤလၢ judgment ဟဲလီၤလၢညိကွံာ်အီၤလံလီၤန့ၣ် စီၤပၤစီၤစီလူးန့ၣ် အိၣ်ဒံးလၢနီပူၤ အိၣ်ဒံးလၢစီၤပၤလီၢ် အနံၣ်ဘၣ်အနံၣ် အနံၣ်ဘၣ်အနံၣ် အနံၣ်ဘၣ်အနံၣ်လီၤ. တမ့ၢ်လီၤတဘျီဃီဘၣ်. အဃိန့ၣ် ပဘၣ်နၢ်ပၢၢ် ကစၢ်ယွၤအဝံ ကစၢ်ယွၤအခ့အပှၤမ့ၢ်တဲပှၤလၢ နၤန့ၣ်ကစၢ်ယွၤညိကွံာ်နၤလံန့ၣ် နဘၣ်သ့ၣ်ညါလီၤသး တဘျီဃီ judgment မ့ၢ်တလီၤဘၣ်ဃ့ နၤန့ၣ်လၢနစရီပူၤန့ၣ် ကစၢ်ယွၤ လၢနစရီပူၤန့ၣ် ကစၢ်ယွၤညိကွံာ်နၤလံ. ဘၣ်ဆၣ်သနာ်က့ အိၣ်ခိးတၢ်ဆၢကတီၢ်လၢ ကစၢ်ယွၤအစုကလီၤလၢနလိၤလီၤ. ဘၣ်မနုၤလဲၣ် စီၤပၤစီၤစီလူးဒၣ်လဲာ် ဒ်စီၤၡမူၤအ့လးတဲအသိး တဘျီဃီတမ့ၢ်ဘၣ် judgment တလီၤတဘျီဃီဘၣ်, လီၤဝဲဒၣ်လၢခံ လီၤဝဲလၢခံဖးယံာ်ကံ ဖဲ jealousy နုာ်လီၤတဘျီဃီ ကစၢ်ယွၤညိကွံာ်အဘျီဃီန့ၣ် သးအၢတမံၤလီၤလၢအလိၤန့ၣ် jealousy တခါန့ၣ်လီၤလၢအလိၤန့ၣ် အဝဲမၤတၢ်အၢလူၤဃုမၤသံဝဲ စီၤဒၤဝံးထီဘိလၢအတၢ်အိၣ်မူပူၤလီၤ. စီၤဒၤဝံးချုးအီၤ စီၤဒၤဝံးတမၤအၢအီၤဘၣ်, စီၤဒၤဝံးတမၤဆၢအီၤလၢတၢ်အၢဘၣ်, စီၤဒၤဝံးတြီဆၢအီၤလၢတၢ်အဲၣ်တၢ်ကွံလီၤဒီး အဘျီဘၣ်အဘျီ, အဝဲန့ၣ်မ့ၢ်သးတမံၤလၢအအိၣ်လၢယ့ၣ်ၡူးခရံာ်ပူၤ အိၣ်ဝဲဒၣ်လၢစီၤဒၤဝံးအကိာ်ပူၤအဃိန့ၣ် စီၤဒၤဝံးန့ၣ် ထီဘိန့ၣ်ပျးထီၣ်ဝဲတၢ်အဲၣ်တၢ်ကွံလီၤ. အဃိန့ၣ် အဝဲန့ၣ်မ့ၢ်ဒၣ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒီးကပလီၢ်သူၣ်ပလီၢ်သး ကစၢ်ယွၤအကလုၢ်မ့ၢ်လီၤလၢနအိၣ်လၢ ယွၤညိကွံာ်နၤလံလီၤန့ၣ် နဆိကမိၣ်တဘျီဃီကစၢ်ယွၤကစံၣ်ညီၣ်နၤ, ဒ်စီၤပၤစီၤလူးကစၢ်ယွၤတစံၣ်ညီၣ်တဘျီဃီဘၣ်နီၤ, အိၣ်ကဲစီၤပၤဖးနံၣ်အလါဖးယံာ်မး, လၢခံန့ၣ် judgment လီၤလၢအအိၣ်န့ၣ် အဝဲဘၣ်သံဝဲဆူမဲာ်ကဲၤမဲာ်ဒီးဒ်အဖိ, အဃိန့ၣ် spirit of jealousy န့ၣ် လၢပတၢ်အိၣ်မူပူၤန့ၣ် ပကဘၣ်ပလီၢ်ပသး ပကဲပှၤစူၢ်က့ၤနာ်က့ၤတၢ်ဖိန့ၣ် ပမ့ၢ်ဆဲးမၤတၢ်အၢ ပမ့ၢ်အိၣ်ဒီးတၢ်သူၣ်က့သးကါ ပမ့ၢ်အိၣ်ဒီးသး jealousy ထီဘိလၢပတၢ်အိၣ်မူန့ၣ် အဝဲန့ၣ်မ့ၢ်တၢ်လၢအလီၤပျံၤဖးဒိၣ်လၢပတၢ်အိၣ်မူပူၤလီၤ. အဃိန့ၣ် ပဝဲဒၣ်ပအဲၣ်ဒိးဟ့ၣ်သဆၣ်ထီၣ်လီၢ်ခံ မ်ပသုတဟ့ၣ်မုၣ်ကီၤလံၢ်လၢတၢ်ခံးသူစိကမီၤလၢပပူၤတဂ့ၤ. မ့မ့ၢ်တခီ မ်ပသုတဟ့ၣ် jealousy လၢပတၢ်အိၣ်မူပူၤန့ၣ် သးဆဲးအဲၣ်သးခးသ့ၣ်တဖၣ်န့ၣ်လၢပပူၤတဂ့ၤ. ကစၢ်ယွၤကလုၢ်ကထါ နမ့ၢ်မၤသကိးတၢ်ဒီးသးအၢန့ၣ် မ့ၢ်ဒၣ်ပမၤကိးဒၣ်တၢ်နါ. အဃိန့ၣ် မ်သုတမၤသးဒ်န့ၣ်တဂ့ၤ. စီၤပၤဒၤဝံးဒၣ်လဲာ် အဝဲထီဘိန့ၣ် အိၣ်ဒီးတၢ်သူၣ်ဂ့ၤသးဝါလၢ စီၤပၤစီၤစီလူးအခိၣ် လၢအဖီခိၣ် အဝဲချုးဝဲတမၤသံဘၣ်, ဒီးတကးဒၣ်လဲာ် အဝဲတၢ် အတၢ်သးကဆှီန့ၣ်နီၤ, တုၤဒၣ်လဲာ် အဝဲစီၤစီလူးသံဒၣ်လဲာ် အဝဲဟီၣ်ထွဲဝဲခံန့ၣ်, ဟီၣ်ထွဲဝဲခံ, ဟီၣ်ထွဲဝဲခံနီၤ သးအုးထဲလဲၣ်နီၤ, ယွၤအပၢ်ဒိးဖှူလၢ စီၤစီလူးအတၢ်အိၣ်မူန့ၣ် သး jealousy မၤတၢ်လၢအပူၤ ဘၣ်ဆၣ်သနာ်က့ လူၤဃုမၤသံဒၣ်သနာ်က့ သးတမံၤလၢယ့ၣ်ၡူးခရံာ်အိၣ်လၢအဝဲစီၤဒၤဝံးအပူၤန့ၣ် မ့ၢ်ထီဘိန့ၣ် ပျၢ်ပှၤတၢ်ကမၣ် ထီဘိန့ၣ် ပမၤလိန့ၢ် မ့ၢ်ပျၢ်စီၤစီလူးတၢ်ကမၣ်ဒီး အဲၣ်တၢ်တခီတၢၤလီၤ တထံၣ်ဝဲတၢ်ကမၣ်ထီဘိဘၣ်. အဝဲတုၤမ့ၢ်စီၤစီလူးသံဒၣ်လဲာ်န့ၣ် အဝဲဟီၣ်ဝဲ ဟီၣ်ဝဲသီတနံၤသီတနၤနီၤ. အဃိန့ၣ်မ့ၢ်တၢ်လၢ ပမၤလိန့ၢ်တၢ်လၢ စီၤပၤဒၤဝံးအတၢ်အိၣ်မူပူၤ မ့ၢ်အတၢ်ဂ့ၤတၢ်ဝါသ့ၣ်တဖၣ်န့ၣ်လီၤ. အဃိန့ၣ် မၤစၢၤတၢ်အၢလၢတၢ်အၢတဂ့ၤ, ဟးဆှဲးတၢ်အၢဒီးမၤတၢ်ဂ့ၤ, ဃူတၢ်ဃူတၢ်ဖိးဒီးလူၤအီၤတက့ၢ်န့ၣ် ကစၢ်ယွၤကလုၢ်ကထါ ဟ့ၣ်ပှၤ. အဃိန့ၣ် မ်ပကကွၢ်လိသကိး စီၤဒၤဝံးအတၢ်အိၣ်မူ, ဒီးလၢတဝီအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤ ကလုၢ်ကထါဆိၣ်ပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး ယွၤဆိၣ်ဂ့ၤ.